လဲၤညါထီၣ်, မ့ၢ်ဆါမးဒီး ပူၤဘိ, ညါကိၢ်လီၤလံနီၤ ပူၤဘိနီၤ ညါကိၢ်လီၤလံ. ညါဖိခွဲကွံာ်နီၤ. สวัสดีครับ สวัสดีครับ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ, ပူဖိဝဲဖိ မုၢ်ဂၤဖါတံၢ်ဖံဖု ဒီးမုၢ်တကိးကိးဂၤဒဲးနီၤ, တနံၤညါမ့ၢ်ခူၣ်စူၤဖးဒိၣ်မး ပူဖိဝဲဖိ, ပလဲၤမၤဘၣ် မၤဘၣ်မနုၤလဲၣ်, ဒီးမၤဘၣ်ထံဘီ ကကွၢ်ပယၤလၢဘၢနီၤ ပူဖိ, လဲၤဒိးအါပယၤဘၢတဖျၢၣ်ခံဖျၢၣ်လီၤ ပူဖိဝဲဖိ. အဝဲကွၢ်ဘၣ်တကိးနီၤ ပူဖိဝဲဖိနီၤ, ဒီးဘၢအလီၢ်လံၤခါ ဘၣ်ညၣ်တဘၣ်ညၣ်တဲတဘၣ်ဘၣ်နီၤ ပူဖိဝဲဖိနီၤ, ထံထီၣ်ထီၣ်ဖးဒိၣ်မး, ဘၣ်လံ, ဘၣ်လံဧါ, တဲတဘၣ်ဘၣ် သရၣ်တဲဘၣ်န့ၣ်ဘၣ်, လဲၤကွၢ်ဘၣ်တကိး, ညါဖိဖံဒု, ဘၣ်ဒ်လီၤနီၤ ပုၢ်သ့ၣ်ဝဲၢ်သ့ၣ်ကိးဒံကွၢ်, ကွၢ်ဆၢအီၤလံ. ပူဖိ ကွၢ်ဘၣ်တကိးနီၤ ပူဖိနီၤ, ကွၢ်တနံၤညါန့ၣ် မ့ၢ်ခူၣ်စူၤဒီနံၤဒီနၤလီၤ ပူဖိဖိ, နစံးတနစံးတဲတဘၣ်ဘၣ်နီၤ ပူဖိနီၤ. ပူဖိနီၤ, ပမၤဘၣ်တၢ်ခါနီၤ တမၤဘၣ်ဝဲန့ၣ်ဘၣ် ပူဖိဖိ, ထံလီၢ်လၢလဲၣ်နီၤ, လီၤဖျိယံာ်ဒီးယံာ် လီၤဖျိဖးဒိၣ်နီၤ ဟးဂီၤလၢ ပူဖိဖိ. မၤဂီၤဖိတၢ်ပလါနီၤ. ပူဖိဖိ, ကမၤဂီၤခိၣ်, ယဲ, ကမၤန့ၢ်ဂီၤခိၣ်ဘၣ်အံၤနီၤ ပူနီၤ သ့ၣ်ထဲမုၢ်ဘၣ်, ဘၣ်မၤထဲနီၤ ပူနီၤ ဘၣ်မၤတဲလီၤ တဲတဘၣ်ဘၣ်န့ၣ်ဘၣ်. မၤဝဲခူဒံးဧါ, မၤဝဲခူဒံးဧါ, ဝဲခူပှဲၤကဲဧါ, အံၤမၤဝဲခူဒံး, ပှၤဖိပှၤပံာ်မုၢ်မုၢ်နီၢ်နီၢ်နီၤ, အမၤထံလီၤယဲဝဲဒၣ်နီၤ အိၣ်ညၣ်လၢၤဘၣ် ပှၤဖိပှၤ, အမၤတပံာ်နီၤ, မၤတၢ်ဒၣ်, မၤဘၣ်ဝံၤလံနီၤ, ခဲအံၤကလီၤဒိးဘၢနီၤ ဖိနီၤ, ဒိးဘၢ, ဖီပထါဝံၤန့ၣ် ကလဲၤကွၢ်ဘၢလီၢ်လံနီၤ ဖိဖိနီၤ, ကွၢ်ဘၣ်တကိး ကွၢ်ဘၣ်တကိး ဖိဖိဖိ, ကွၢ်ဘၢဘၢနီၤ. ဒီဒူၣ်မးဒီး, အန့ၣ်ထံဒီးညါ, ဖိနီၤ ဒီးဝံၤနီၤ ခံဖျၢၣ်နီၤ လၢတဖျၢၣ်လၢ, တဖျၢၣ်ဖိဖိဖိန့ၣ် ဖိဖိဆဲမဲဟဲက့ၤ, ဆဲမဲ, မၤမၢ်ခိၣ်လံ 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 မၤဝဲဒီးတဘျုးဒံး, နီၢ်တဘၣ်ကိးဂၤနီၤ အီၣ်ဒီးကျဲၤတဝံၤဧါ, ညၣ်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 တဲဝဲ, လဲၤညၣ်ထီ, မ့ၢ်န့ၣ်နီၤအံၤ ညၣ်ထီဒီးအံၤ, ပှၤပူဖိညၣ်ဖိဖံထီၣ်လံနီၤ, နကွၢ်ဘၢနီၤ, ဝဲက့ၤကွၢ်ဘၢ, ပှၤပူဖိနီၤ က့ၤကွၢ်ဘၢနီၤ, လ့ဘ့ၣ်ညါ, လ့ဘ့ၣ်ယံ လ့ဘ့ၣ်ယံ, န့ၣ်အံၤ န့ၣ် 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 န့ၣ်, ညၣ်ဒီးညၣ် ညၣ် ညၣ်, ဒီးဖဲးနၤထိၣ်လဲလဲနီၤ, ဒိဖျါဘၣ်, ဘၣ်ဆူ ဘၣ်ဆူ, လၢန့ၣ်လၢဖးသုဆူဒိၣ်ဆီလဲကဲန့ၣ်လီၤ, ပူဖိလၢန့ၣ်, လၢန့ၣ်ထူလၢဝါဒီးဒူၣ်န့ၣ်ပူဖိဖိ, ထူလၢဝါဟဲဒီးဖဲစ့ဒၣ်ဒၣ်, ပူဖိဖိ က့ၤကွၢ်ဘၢလီၤ ပူဖိဖိနီၤ, ပကဘှီပျးဘၣ်ဘၢလၢဘျီ, မၤဆိလၢဘျီ, မၤဆိလၢဘျီ, ကွၢ်ဘၣ်တကိး ကွၢ်ဘၣ်တကိး ပူဖိဖိ, ဖိဖျံလၢ, ဘၣ်ဂုၢ်ဧါ, ဘၣ်ဂုၢ်ဘၣ်, ညၣ်ဖိဖျံလၢ, ညၣ်ဖိဖျံလၢ, ပှၤတဒူၣ်, ပှၤတဒူၣ်ဟဲအီၣ်ဟုၣ်အီၣ်ဆၣ်လၢ, ဖိဖျံလီၤ, တမူပာ်ဒံး, ညၣ်ဖိဖျံဒိၣ်ဒံး, ပှၤတဒူၣ်ဟဲအီၣ်ဟုၣ်အီၣ်ဆၣ်လၢပၢ်ညၣ်မးမးဒံး, ဆၣ်လၢမိၢ်ကၠွဲဧါ, ညၣ်လၢဒိၣ်လၢမၤဃးလၢပျၢၤနီၤ အထီကဲ, အိၣ်, ဒီဒူၣ်မးပူဖိ, န့ၣ်ဘၢန့ၣ် ဘၣ်ကွၢ်ကဘၣ်မၤယဲလီၤ, ညၣ်ဖိဖျံလၢ, ပူဖိနီၤ, ထံဆၣ်မးဒီးပူဖိဖိ, လဲၤလဲၤ OK, ကွၢ်လဲၤလဲၤ ကွၢ်တမံၤပူဖိဖိ, ဘၣ်လူလီၤ, ညၣ်ဖိဖျံက့ၤ, လၢပူဖိလၢ, တၢ်တခါအံၤ ဘၣ်တအါဘၣ်နီၤ, ဘၣ်ညၣ်ဆူၣ်ဖိတဘိ, လၢပူဖိ, အဝဲ, ဘူးညၣ်နၤ ဘျီညၣ်ဆူၣ်လီၤန့ၣ် လဲၤလီၤ, လဲၤလီၤ လဲၤလၢဖျၢၣ် လဲၤလၢဖျၢၣ် ကံၣ်မ့ၢ်က့ၤ ကံၣ်မ့ၢ်က့ၤ, ကံၣ်က့ၤ ကံၣ်က့ၤ, အခံဖိ ခံဖိ, ခံဖိ, ခံဖိန့ၣ်, ဘၣ်လံ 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 ဘၣ်လံ, ဘၣ်ဒ်မ့ၢ်ဧါ. ဘၣ်ဒ်ဆှၢဖးဒိၣ်, တဘၣ်မၤသိၣ်ကဲဟီ, ခွဲးညၣ်လီၤန့ၣ်, လဲၤခွဲးညၣ်ဘၣ်. ကၠီပိၢ်န့ၣ် ကလဲၤကွၢ်က့ၤမလဲၣ် ကၠီပိၢ်, ကလဲၤကွၢ်လၢပၢၤဖးဒိၣ်နီၤ ဘူၣ်နီၤ ပၢၤဖိဆ့ဝံၤလံနီၤ ပၢၤဖိဆ့ဝံၤလံ, ပၢၤသံၣ်ဧါ, ပၢၤသ့ၣ်, ပၢၤသ့ၣ်မ့ၢ်ဧါ, ပၢၤဖးဒိၣ်, သ့ၣ်ပကွၢ်တဲတဘၣ် ပုၢ်ဖိကွၢ်ပတကိးလံ, ဖးဒိၣ် ပၢၤဖးဒိၣ်န့ၣ် ဘၣ်ညၣ်ဖးဒိၣ်နီၤ ပုၢ်ဖိ အဘၣ်မုာ်မးနီၤ, မၤဘျီဘၣ်ညၣ်လူၤဖးဒိၣ်ဘိ, ညၣ်ကိၢ်ဖးဒိၣ်ဘိလံ, အိၣ်တသ့မး, မ့ၢ်ကလဲၤလဲၤလီၤ, အိၣ်မးနီၤ, ကစံဂၤဒီးအိၣ်လၢနပာ်လီၤသီလၢကၠီန့ၣ်မ့ၢ်, ဘၣ်ဘိဘိ, ဘၣ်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 ဘိဘၣ်ဘၣ်, ခံဘိခံဘိနီၤ ဖုသ့ၣ်ဝဲသ့ၣ်နီၤ ဘၣ်ခံဘိညါ ပုၢ်ဖိဘၣ်ခံဘိညါ, ခံဘိလီၤနီၤ ညၣ်ဆီၣ်လီၤလံ, မၤမုာ်နီၤ မၤမုာ်နီၤ လၢနသးဖးဒိၣ်ပူၤန့ၣ်, ကၠီတၢ်ကၠီတၢ်က ကၠီပိၢ်နတၢ်က့ၤကၠီသုလၢဒဲးဟီန့ၣ်, ဘၣ်ညၣ်လုၢ်တဘိ ညၣ်ကိၢ်တဘိ ပုၢ်ဖိဖိ ညၣ်လုၢ်ညၣ်ကိၢ်, ခီဖံးဂၤပာ်တၢ်ချၢဒံး, ပုၢ်ဖိနီၤ ကၠီပိၢ်လီၤတဲာ်ဒ်ဝဲညၣ်လၢၤဘၣ်, ပုၢ်ဖိ, ကွၢ်ဘိဘိလဲၣ်နီၤ ပုၢ်ဖိနီၤ ကွၢ်ဘိဘိနီၤ ဆှၢမး ဆှၢတဘ့ၣ်မး, အိၣ်ဆှၢတဘ့ၣ်ညါ, တဘ့ၣ်ညါ, ဒဲးပူၤလဲၣ်, ကွၢ်နီၤ, ညၣ်တမ့ၢ်ဆါနီၤ ပုၢ်ဖိနီၤ, ညၣ်တမုာ်ကျိ, ညၣ်လုၢ်တဘိ ညၣ်ကိၢ်တဘိနီၤ ပုၢ်ဖိနီၤ, ယဆှၢလွံၢ်ဘ့ၣ်, ပုၢ်ဖိဆှၢလွံၢ်ဘ့ၣ်, ညၣ်လၢအဒိၣ်နီၤ, ဒီးအဝဲအသးဖျၢၣ်နီၤ, လၢအစံးတၢ်မၤညၣ်ဖိပံလၢသးဝဲဖျၢၣ်ပူၤ, မၤညီ, ညၣ်ဖိဆ့ပာ်လဲၣ်, လဲၤဒီကဲ, လဲၤဒီကဲမုၢ်နီၤ, မၤန့ၢ်ဒီးဝဲဖျၢၣ်ဒီးဒီးလီၤ, ဝဲဖျၢၣ်ဒီးလီၤဝဲဖျၢၣ်, တဘၣ်လၢၤဘၣ်သးဖျၢၣ်န့ၣ် အလၢလၢထူထူလံ, ကွၢ်ကွၢ်ဖုသ့ၣ်ဝဲသ့ၣ်နီၤ ထံဒိၣ်လီၤကယၢ်န့ၣ် အမူခိၣ်စူၤ, သုးမီၤကျိထီၣ်ဒီးဖးဒိၣ်ဒိၣ်လံနီၤ, ဒီးလီၤမုၢ်နီၤ ဒီးလီၤကးဘၢလၢခိၣ်န့ၣ်, နသံအမ့ၢ်မုၢ်နီၤနီၤ, ကွၢ်ကွၢ်တၢ်ဖဲဖးနဲဒီး, နသံအမ့ၢ်နီၤ နသံအဒီးအခံ, ဒီးအကပၤန့ၣ်, နဘၣ်ဟဲကၠီၤအါမး, နသံအဒီးအကပၤန့ၣ်, ခီဖျိလၢမုၢ်ဂီၤယကျိၤဘၢတၢ်လၢန့ၣ်, ယကျိၤဘၢတၢ်လၢန့ၣ် အဝဲညၣ်ထီၣ်တၢ်ကျဲတၢ်ဘိန့ၣ် မုၢ်ဂီၤညၣ်ထီၣ်အံၤ, ကဘၣ်ထီၣ်တၢ်ထီၣ်ကမျၢၢ်, ဘၣ်ဒီးကးဖဲခိၣ်, ဖဲန့ၣ်ကး, ဝဲသ့ၣ်ဝဲသ့ၣ်ဝဲက့ၤကွၢ်ဒီးဘၢလၢဖျၢၣ်အိၣ်တ့ၢ်ဖျၢၣ်နီၤ, က့ၤကွၢ်လၢဖဲ ဘၢအိၣ်ဒံးဖျၢၣ်ဒံး ဘၢန့ၣ်အဘၣ်မုာ်, ညၣ်ဖိပျံၤဟဲထီၣ်တံၢ်လီၤနီၤ, ကွၢ်ကွၢ်ဒီးဖဲ, ကွၢ်ဒီးဖဲဒံးနီၤ, မ့ၢ်ဘၣ်လၢသူၣ်ပူၤဝံၤခါဒီး, နဘၢဒီးဖီၣ်ဃီ နသးဖးဒိၣ်, ညၣ်ဖိပျံၤ, ညၣ်ဖိပျံၤလဲၤလဲၤလီၤ, ညၣ်ဖိပျံၤဘျီဘ့ၣ်ယၤတဘ့ၣ်, ဖျၢၣ်ဖးဖျၢၣ်အိၣ်လၢန့ၣ်ဟီဒီး, ဝဲယူၤလီၤဖဲဖးဖးဒိၣ်ပူၤန့ၣ် ကွၢ်ကဲ, ဖိပျံၤလဲၤလဲၤနီၤ, ဖုဖိဖိ, ထံမ့ၢ်ဧါ ညၣ်ဖိပျံၤ, ပကဟဲကွၢ်ဒီးပဲပျၢ်နီၤနီၤ, ဒီးညၣ်ဖိပျံၤအိၣ်လၢသးဖးအီၤက့ၤ, လၢသုးမီၤကျိဟဲထီၣ်တက့ၢ်, လၢကမျၢၢ်, ကမျၢၢ်စံးဒီးညၣ်နီၢ်နီၢ်ဒိၣ်ထီၣ်နီၤ, ဖုဖိဖိနီၤ, ညၣ်လူသုးမီၤကျိဟဲထီၣ်ဒိၣ်မး, ညၣ်လူညၣ်ကိၢ်, မၤဘၣ်နမ့ၢ်န့ၢ်ဘၣ်ကဆိကမိၣ်နဖီၣ်ကလါမးပူၤ တၢ်မၤဃုာ်ဖုသ့ၣ်ဝဲသ့ၣ်, ယဲဂီၢ်တၢ်ချံနီၤ မူခိၣ်စူၤယၤအံၤ, ယဂီၢ်တကိးဆံၣ်တၢ်ဃုတဘၣ်ဘၣ်သ့ၣ်ပာ်လီၤတၢ်မၤဃုာ်အံၤ, မၤတဘၣ်လၢၤဘၣ်, ပုၢ်ဖိဝဲၢ်ဖိနီၤ ခဲအံၤဟးက့ၤတုၤလၢဒဲးန့ၣ်နီၤ, ဟးက့ၤတုၤလၢဒဲး ကဖီညၣ်ဖိဖံ, ညၣ်ဖိဖံနီၤ, ညၣ်နီၤ ကဖီညၣ်ဖးန့ၣ်နီၤ ပုၢ်ဖိနီၤ, ပှၤဖီညၣ်ဒီး ယနီၢ်မုၢ်ထံလီၤဝံၣ်မးနီၤ ပုၢ်ဖိနီၤ, ယနီၢ်မုၢ်န့ၣ် ပှၤကဲအိၣ်တက့ၢ်လီၤ, ပှၤဘၣ်တကိးလၢဒဲပူၤဒီး ပုၢ်ဖိ ကၠီပှဲၤန့ၣ်လီၤ ဟုအဆါလၢပှၤညၣ်လဲၣ်, ဒ့ဝဲလဲၣ်, ဒ့ဝဲလဲၣ်, ဝဲလၢပှၤတကးပာ်ဒီး, ဝံနီၤ, ယနီၢ်မုၢ်ဒဲပူၤမး, ဝံနီၤ ကၠီမး, ကၠီမး, ပုၢ်ဖိကွၢ်လဲၣ် ညၣ်ဖိဖံလဲၣ်, ညၣ်ဖိဖံ ပုၢ်ဖိ, အိၣ်လၢတနီၤယမနီၤ, ညၣ်ဖိဖံလၢတနီၤဒံး, လူလီၤ, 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 လူလီၤပလူၤယၤ, မ့ၢ်လူလီၤပလူၤယၤ မ့ၢ်ကံဒီး, လူလူလူဆဲး, လၢဟံးန့ၣ်လၢနဘိန့ၣ် လီၤတဲာ် လဲၤပုၢ်ဖိနီၤ, ညၣ်လူတဘိန့ၣ် ညၣ်ကိၢ်တဘိ ပုၢ်ဖိ, ဆွဲမး ဆွဲမး, ဆွဲဒီး, ဆွဲမး, ဆွဲတခါ ဆွဲပုၢ်ဖိပာ်က့ၤဆိနီၤ ပာ်လၢပပာ်ဆိ, ဆွဲလီၤသ့ၣ်မးလဲၣ်, ဆွဲခံဘ့ၣ်မ့ၢ်ဧါ, ပုၢ်ဖိတၢ်ခံဘိအါယၤသ့နီၤ ပုၢ်ဖိနီၤ, ပုၢ်ဖိကွၢ်ဘၣ်တကိးလၢ ယနီၢ်မုၢ်ဖီထံၣ်တၢ်နီၤ ပုၢ်ဖိနီၤ, ယနီၢ်မုၢ်ကဖီကလဲၣ်, ပုၢ်ဖိ, ယပဲညၣ်ဖိဖံ, ယကခၢၣ်သံအီၤ, ညၣ်ဖိခၢၣ်သံ, ယခၢၣ်သူဃ့ဒ့, အကဲဝဲအိၣ်ဒီဘ့ၣ်လီၤ ခိးကွၢ်က့ၤကိး, ဘီမုၢ်ယမၤပၠး, အီတုၤဝဲ နီၤလၢညၣ်ကိၢ်တဘိမၤကလဲၣ်, ညၣ်ကိၢ်ဘိန့ၣ်, ဘၣ်ဖီဟ့လ့အီၤဒီးလီၤ, တၢ်ဟ့လ့မးမးလီၤဝဲ, အဝဲဆှၢထီၣ်ဒီးတၢ်ဟ့လ့လံ, ညၣ်လုၢ်တဘိလဲၣ်, အဝဲညၣ်ကိၢ်တဘိ ဘၣ်လၢဘၢဖးဒိၣ်ဝဲ, ခံဘိဝဲ, ဘၣ်သးအီၣ်ညၣ်ကိၢ်ဟ့လ့လံ ဟဲလၢယအိၣ်လီၤယကဖီပၠး, မ့ၢ်ဘၣ်ဒိးလီၤဘၢတဂီၤ မ့ၢ်ဟဲလၢယအိၣ်သ့ၣ်ဆၢကတီၢ်ခဲဒုး အီၣ်ဘၣ်ညၣ်ဖိခၢၣ်သံ, ညၣ်ဖိဖံနီၤဝဲဒုး, ညၣ်ဖိဖံခၢၣ်သံန့ၣ်ဝံၣ်မး, အီၣ်ဘၣ်နီတဘျီဘၣ်, ပှၤအိၣ်လၢကီၢ်ချၢနီၤ, ညၣ်ဖိခၢၣ်သံဒုးတဲလဲၣ်န့ၣ်, သုကနီၣ်ဘၣ်နီၤ လၢညါဒုး, သုကအီၣ်ဘၣ်တဘျီဘျီ သုအိၣ်လၢကီၢ်ပူၤခါ သုလဲၤကီၢ်ချၢဘျီ သုအီၣ်ဘၣ်လၢၤဘၣ် ညၣ်ဆူၣ်တဘိကတုၤထီၣ်မး, ဒီးပုၢ်ဖိခိၣ်လၢ ညၣ်ဆူၣ်ဒီးညၣ်လုၢ်တဘိပာ်လံနီၤ ပုၢ်ဖိနီၤ, ဝဲ တဲဘၣ်ယလိၣ်ပံကၠီၤစိတဂၤ တဲအီၣ်ညၣ်လုၢ်ဒီး ညၣ်ကိၢ်အီၣ် လၢညၣ်လုၢ်တအီၣ်ဘၣ်, စ့ ပုၢ်ဖိနီၤ ကဖီညၣ်လုၢ်တဘိနီၤ ဖီညၣ်လုၢ်တဘိလဲၣ် ညၣ်ဖိပံနီၤ ပုၢ်ဖိအိၣ်ဖိ, အမ့ၢ်လၢညၣ်လုၢ်တဘိပာ်ဟးနီၤ ပုၢ်ဖိနီၤ, ယလိၣ်ပံကၠီၤစိဂၤ တဲအီၣ်ညၣ်လုၢ်ဒီး ပုၢ်ဖိဖိနီၤ, ကွၢ်ဘၣ်တကိးလၢ ယနီၢ်မုၢ်တ့အီၣ်ထံၣ်ဒီး ပုၢ်ဖိအိၣ်ဖိ ပုၢ်ဖိအိၣ်ဖိ ကၠီပိၢ်ဘဲလၢဆ့ကၤန့ၣ် ဆ့ကၤဘၣ်ကၠီနီၤ ပုၢ်ဖိအိၣ်ဖိနီၤ, ပှၤမၤလၢယလုၢ်နီၢ်ဆ့မဲာ်ဂၤဒီး ဖးန့ၣ် ပုၢ်ဖိဖိ ဝံသးစူၤနီၤ ပှၤလုၢ်နီၢ်ဂၤဝဲဒ်သိး မူခိၣ်စူၤယံၤ ဆ့ကၤဘၣ်ကၠီယံၤနီၤ ပုၢ်ဖိနီၤ ဆ့ကၤဘၣ်ကၠီဝဲဘဲလီၤဘျီခံ ဝံသးစူၤနီၤ ပုၢ်ဖိဖိအံၤခါဒ်မၤစၢၤယနီၢ်မုၢ်နီၤ ပုၢ်ဖိနီၤ နီၢ်မုၢ်တဂၤဒီးမၤတၢ်ကြၢးခံဘၣ်, ညၣ်နတဲဒ်လၢလၢတဘၣ်န့ၣ် အထီၣ်ဒ်န့ၣ်, ဒ်လဲၣ်လဲၣ်န့ၣ် ပုၢ်ဖိလၢညၣ်ကိၢ်ဒ်လဲၣ်လဲၣ် ပုၢ်ဖိဖိနီၤ ဖျါလဲၣ်နီၤ, ညၣ်ဒ်လဲၣ်လဲၣ်န့ၣ် ဒ်အီၤတုၤတဘၣ်န့ၣ်, ဒ်အီၤတုၤတဘၣ်ဒၣ်, အဝဲအီၣ်ခွါမူခိၣ်စူၤဝဲလၢ မူခိၣ်စူၤဝဲထီၣ်ဘိ, ပှဲၤပှဲၤဝဲထီၣ်ဒ်အီၤဒီးလီၤ. လီၤလီၤဒ်နီၤ ပုၢ်ဖိဖိ, ညၣ်ကိၢ်ညၣ်ကိၢ်, ဝဲညၣ်ကိၢ်တဂၤ, ဒီးဘၢဘၣ်မးမးနီၤ ပုၢ်ဖိနီၤ, ဘၣ်ညၣ်ကိၢ်ယံၤ ဘၣ်ညၣ်လုၢ်ယံၤနီၤ ပုၢ်ဖိနီၤ, မ့ၢ်လၢညၣ်လုၢ်တဘိဒီး, ဘၣ်ပာ်ဃာ်နီၤ ပုၢ်ဖိနီၤ, ကဖီညၣ်ကိၢ်လဲၣ်, ညၣ်ဖိပျံၤဘၣ်လံ ပုၢ်ဖိဖိ, ညၣ်ဖိပျံၤဂၤယနီၢ်မုၣ်ကမၤကဲတဲတဘၣ်ဘၣ် ခိၣ်ကျၢၤ ခိၣ်ကျၢၤမိၤသၣ်, မိၤသၣ်ကဘၢလၢၤ, မၤလၢယီၤ, အိၣ်ထံဒိၣ်လၢခီလီၤ, ပှၤထံတုၤလီၤမးလီၤ, ဝဲစံးလၢစံးဖးဒိၣ်နီၤ စံးစံးလၢစံးလီၤ, မၤလၢ, ပုၢ်ဖိဖိ, ချီလီၤညၣ်ကိၣ်ကလံၤနီၤ ပုၢ်ဖိနီၤ, ကဲယနီၢ်မုၢ်မၤညၣ်အ့ၣ် ညၣ်ဖိပျံၤတဂၤနီၤ ပုၢ်ဖိန့ၣ်, ထုးလၢညၣ်ဖိပျံၤအ့ၣ်နီၤ ပုၢ်ဖိနီၤ, ကွၢ်ဘၣ်တကိးလၢ ယနီၢ်မုၢ်တ့အီၤထံၣ်ဒီးပုၢ်ဖိ, တ့အီၤထံၣ်န့ၣ် တဘၣ်ပှၤနီၤ ပုၢ်ဖိနီၤ ကွၢ်ဘၣ်တကိးနီၤ. တဝီတၢ်နီၢ်မူဒ်နီၤ ကဖီအီၣ်ဟ့လ့ဒီးညၣ်ကိၣ်လီၤ. ဟ့လ့မးမးနီၤ, ဟ့လ့မးမးလီၤ. တၢ်ယနီၢ်မုၢ်ဖီတၢ်သ့တမံၤနီၤ ဟ့လ့လီၤ, ဘၣ်နီတမံၤမး ယနီၢ်မုၢ်စံလီၤဝံၣ်လံနီၤ ပုၢ်ဖိနီၤ. အီၣ်ဝံၣ်ဟ့လ့တခါဒီး ဖီအဂၤ ဖီတဘၣ်နီတစိၢ်ဒီး နတိၢ်မနုၤဒ်လဲၣ်. တိၢ်တၢ်နီၢ်မူ, ပသၢသၣ်, ပသၢသၣ်ဒီးနီၢ်ဂီၤတပိၢ်. ပုၢ်ဖိပုၢ်ဖိ, ဒုးလီၤကထၣ်လံနီၤ ပုၢ်ဖိနီၤ, ဒုးလီၤမီၢ်ခၣ်လံ, ကၠီၤပိၢ်ကိးဘၣ်လၢယိၤမ့ၢ်ကထၣ်နီၤ, အံၤမီၢ်ခၣ်တဘ့ၣ်လၢယိၤပကိးဝဲကထၣ်နီၤ ပုၢ်ဖိနီၤ, ဒီး ဆူဒီးသိလံ ပုၢ်ဖိဖိ ဆူဒီးသိ, မၤသိအါဖျၢၣ်နီၤ, ဘၣ်လံ, ပှၤအီၣ်သိအါလၢအစံးပၠးလဲၤလဲၤ ပုၢ်ဖိဖိ ဖျီတယီၤကမုၢ်တစဲးနီၤ ပုၢ်ဖိနီၤ, ဒီးပုၢ်ဖိနီၤ သကိးလံနီၤ, ကဆူလီၤ, ကဆူလီၤ, မ့ၢ်နမူပသၢသၣ်, ဘၣ်ယနီၢ်မုၢ်တ့, တ့ဝဲဒၣ်ဒီးစံးပၠးမးမးနီၤ ပုၢ်ဖိနီၤ, ဟံးလဲဟံးလဲနီၤ, ဟံးလဲတပံၤအီၤနီၤ လၢပှၤကညီဒီး ဖီကသူလဲၤသိနီၤ ဖီကသူဃ့ထၣ်နီၤ ပုၢ်ဖိဖိ ညၣ်ကိၢ်လီၤလံနီၤ ပုၢ်ဖိနီၤ ညၣ်ကိၢ်လီၤလံ, ချ့ခွါဘါဝီတကဲးနီၤ ပုၢ်ဖိနီၤ ချ့ခွါဘါဝီန့ၣ်, ချ့ခွါဘါဝီဝံၤ, ပဆံလီၤအံသၣ်ဆိကမိၣ်နီၤ ပုၢ်ဖိနီၤ, ပဆံလီၤ. ပုၢ်ဖိလီၤ, တၢ်တခါအံၤ အဝဲ ဆိကမိၣ်လီၤလံနီၤ ပုၢ်ဖိဖိလီၤ, ပုၢ်ဖိဖိလီၤ, အံသၣ်လီၤလံနီၤ အံသၣ်ဆိကမိၣ်လီၤဝံၤလံနီၤ ပုၢ်ဖိနီၤ, မ့ၢ်လၢ မ့ၢ်သၣ်ကမူၣ် ပုၢ်ဖိနီၤ မ့ၢ်သၣ်ကမူၣ်, ဆံဒီး မ့ၢ်သၣ်ကမူၣ်တစဲး ပုၢ်ဖိဖိ ပုၢ်ဖိဖိ ဆံလီၤလၢထံတစဲးနီၤ ပုၢ်ဖိနီၤ, ထံဒုးတလါတကၠိဝံၤမး ဟဲက့ၤစၢ်ကွၢ်နီၤ ပုၢ်ဖိဖိ, စၢ်ကွၢ်အံသၣ်ဆိကမိၣ်ဘၣ်ကွၢ်ယံၤဧါ, ပုၢ်ဖိဖိ, အဝဲဆံလီၤပျဲလဲၣ် ဘ့ၣ်ဆံၣ်ဒီးနီၤ ပုၢ်ဖိနီၤ, ဘ့ၣ်ဆံၣ်ဒီးလၢ ဖီညါကိၢ်ဒီးဘၣ်မၤတၢ်ဆံၣ်နီၤ ပုၢ်ဖိနီၤ, တၢ်ဆံၣ်တဖၣ်ဝဲဒီးအနၢစံနီၤ ပုၢ်ဖိဖိ, အဝဲဟ့ၣ်ဒုးလါတကၠိနီၤ ပုၢ်ဖိနီၤ, လါတကၠိဝံၤမး ပစၢ်ကွၢ်ထံလီၤ. ပုၢ်ဖိဝဲၢ်ဖိနီၤ, ဖဲမုၢ်ကဆိကမိၣ်သးလၢကဖီဒီးတကိးသၣ်ဒီး သးပ့ၤနီၣ်လၢတကိးသၣ်ဘျီ ဘၣ်သၢလီၤက့ၤခဲ ဘၣ်က့ၤဖီတ ဖီလၢညၣ်ကိၢ်ကျါမ့ၢ်ဧါနီၤ, ဖီလၢညၣ်ကိၢ်ကျါ နီၤ ပုၢ်ဖိဖိနီၤ, အဝဲယနီၢ်မုၢ်အဖီ ဟံးလဲနီၤ, ဖီဟံးလဲလဲၣ် တကိးသၣ်နီၤ ပုၢ်ဖိနီၤ, တၢ်ယနီၢ်မုၢ်သးပ့ၤနီၣ်တကိးသၣ်သၢဖျၢၣ်, ပုၢ်ဖိဖိ တကိးသၣ်သၢဖျၢၣ်, အဝံၣ်ဒိၣ်ပဲနီၤ ဝံၣ်တပှၢ်နီၤ ပုၢ်ဖိနီၤ, တကိးသၣ်တခါအံၤ အဝဲယလူၢ်ဖံၣ်နီၤ, ယလူၢ်ဖံၣ်ဆီလၢအဲၣ်ပာ်သူၣ်လီၤနီၤ ပုၢ်ဖိနီၤ, သူၣ်လီၤလၢကတၢၢ်နီၤ ပုၢ်ဖိနီၤ. ပုၢ်ဖိဝဲၢ်ဖိသ့ၣ်နီၤ, မုၢ်က ယစီၤလီၤတကိးသၣ်ဝံၤလံနီၤ, ယကပၢလီၤက့ၤ လၢညၣ်ကိၢ်ကျါနီၤ, ဖီလၢက့ၤ ဘၣ်ခူၣ်ဖးက့ၤနီၤ. ခဲခွါဘၣ်ဂီၢ်တစဲးနီၤ ပုၢ်ဖိနီၤ, ခဲခွါဘၣ်ဂီၢ်ဝံၤ ဟံးဒုးဒၣ်လၢတကၠိၢ်လီၤ ပုၢ်ဖိဖိ, အမ့ၢ်ညၣ်ကိၢ်န့ၣ်မံၤဒံးနီၤ ပုၢ်ဖိနီၤ, တၢ်ယနီၢ်မုၢ်သးပ့ၤနီၣ်လၢကိးကး အဝဲလၢတကိးသၣ်ဒံး ပုၢ်ဖိဖိ. ညၣ်တခါအံၤနီၤ, ဖဲမုၢ်ကယပဲာ်အ့ၣ်နီၤ, ယပဲာ်ဝံၤလံ ယသ့ဃၢၤကစီဝံၤနီၤ, ယသ့ဃၢၤကစီဝံၤဘျီ ယကဖီအီၣ်နီၤ, ယဖီအီၣ်တမ့ၢ်ဘၣ် ယကခၢၣ်သွံအီၣ်နီၤ, အဝဲညၣ်ဖိခၢၣ်သွံနီၤ, အဝံၣ်မး နီၢ်ဘၣ်နီၢ်ဘျီဝါ ညၣ်ဖိခၢၣ်သွံ, ညၣ်ပြံတမံၤနီၤ ညၣ်ဒူၣ် မုၢ်ကီး ယကလဲၤကွၢ်ကွၢ်ဘၢထံနီၤ, လၢခီဘိခိၣ်န့ၣ် မၤသးဒ်လဲၣ်နီၤ, မ့ၢ်ဘၣ် မ့ၢ်အဒိၣ်ဒိၣ်တဘၣ်လီၤ အဖိပျံၤတဘၣ်ဘၣ်, ကစံးအဖျီၣ်ခံတကဲး, အလၢဖံန့ၣ်လဲၤတဂၤလီၤဧါ, လဲၤတဂၤဘၣ်လံ, ပှၤနလိၣ်တလဲၤလၢၤဘၣ် နလိၣ်တၢ်ဂၢၢ်လံ, တၢ်ဂၢၢ်ပှၤလူၤထံသိး, တၢ်ဂၢၢ်ပှၤလူၤထံနီၤ, ဝဲဒၣ်အံၤ ကလဲၤစးဝဲဒ်နီၤ ဒိးလီၤမုၢ်ဂီၤဘၢစှၤဖျၢၣ်ဘၣ်, မုၢ်ဂီၤဒီးဘၣ်, မ့မ့ၢ်မုၢ်နၤအနီၢ်ဒိၣ်ဘၣ်နီၤ, မုၢ်နၤဒီးကဘၣ်ဘၣ်အံၤ, တနၤဘၣ်ဆိ, အဝဲဒၣ် လဲၤကွၢ်ကွၢ်လၢတၢ်ခံလီၤလံ, ကဘၣ်ဘၣ်ဘၣ် ညၣ်ဖိပျံၤခိးကီၢ်လီၤ ဖိသ့ၣ်ဝဲသ့ၣ်, တုၤလၢယဟဲက့ၤတုၤလၢဒဲဝဲမးနီၤ ဒုးကွၢ် ယလဲၤတုၤဘၣ် ယကလဲၤလၢဂၤ ယလိၣ်နီတပာ်နီတဂၤဘၣ်, လဲၤလၢဂၤဘၣ်, ယဂၤနကွၢ်တၢ်ဂၢၢ်တၢ်ချံ ဘံၣ်ဆ့ဒၢလၢလံဆ့ကၤအိၣ်လၢၤဘၣ်, လၢယဂၤယကလဲၤ, စီဆှံဒ်လီၤ, ယကလဲၤယီၤ ဖိဒံၣ်ဘ့ၣ်, နဲဒံၣ်ဘ့ၣ်အီၤ, လၢပူဖိ ဖိဒိၣ်ခွါန့ၣ်ဒံၣ်တဘ့ၣ်ကနၤမး လၢမၤန့ၢ်မတၤဖိဒိၣ်ခွါ, လုၢ်န့ၢ်န့ၣ် နလဲၤဖီၣ်န့ၢ်န့ၣ်, ကနၤ နဖီၣ်ဒ့ကျဲမုၢ်နီၤ, နမၤအီၣ်ကလဲၣ် ကါအီၣ်ဧါ, ကါအီၣ်နီၤ, ပူဖိဖိနီၤ လၢယလိၣ်ဖံးဂၤမၤမတၤလဲၣ် အလၢဖံး, တၢ်လူၤခီဖျိဒံး, နလၢ မၤစၢၤနမါဒီး နမါဖျိးကနသၣ်နကစၢ်ဘၣ်စုမ့ၢ်န့ၣ်, နလဲၤထဲတၢ်ဟဲက့ၤမ့ၢ်ဧါ. ယကခၢၣ်သွံအီၣ်ညၣ်ဖိခၢၣ်သွံနီၤ ဘၣ်ဖီအီၣ်သွဲဒီး ကယီလၢ်နီၤ ဘၣ်စီလီၤပြံပြံဖိလီၤ. တၢ်နမူနီၤ ပူဖိနီၤ တၢ်ခဲလၢာ်တၢ်မူနီၤ. နီၢ်ညၣ်မံလံမ့ၢ်ဧါနီၤ, ညၣ်ကိၣ်တခါအံၤ, ကကွၢ်ဒံး, ကွၢ်ညၣ်ကိၣ်ဆိ, နီၤ ပူဖိနီၤ ကွၢ်ဆိညၣ်ကိၣ်နီၤ ကွၢ်ညၣ်ကိၣ်ဝံၤ မၤကတဲဒၣ်ညၣ်ဖိပျံၤလၢခံနီၤ ပူဖိဖိ, မံဒီးယကွၢ်, လၢလၢထီၣ်နကွၢ်ဒံး, ကွၢ်လီၤအီၣ်ဂ့ၤမးနီၤ ပူဖိနီၤ, စၢ်ကွၢ်ဒံး, နမုၢ်ကစၢ်ကွၢ်နီၤ ပူဖိဖိနီၤ, ဒီးတၢ်မံမံၤ, တဆးလီၤမ့ၢ်ဧါ, ညၣ်ကိၣ်ဒီးတကိးသၣ်ဒုး ဝံတပှၢ်တၢၢ်လီၤဝဲဒုး, ဝံတပှၢ်တၢၢ် မ့ၢ်အီၣ်ဘၣ်ဒုး, ကၠီလီၤလီၤနီၤ, ပူဖိမံလံနီၤ ကၠီလီၤလီၤ ပူဖိဖိ, မံလံမံလံ. ညၣ်ဖိခၢၣ်သွံနီၤ, ညၣ်ခၢၣ်သွံန့ၣ် ပဘၣ်ပၢလီၤတဘျီဃီလီၤနီၤ, အကဲဝဲ ပတၢ်နၢမူနီၤ, အံၤ ပသွဲဂီၤဒီးအဝဲကယီလၢ်နီၤ, ပလီၤတသိနီၤ. ကယီနီၤ. ပူဖိနီၤ, အဝဲဆံလီၤကယီ, တၢ်နၢမူ, အံၤတၢ်ဆိကမိၣ်တဘျီဃီနီၤ ပူဖိနီၤ, နမုၢ်ဆူဒီးကလဲၣ်, မ့ၢ်တၢ်ကမူၣ်တစဲးနီၤ ပူဖိနီၤ ဒ်သိး ဝဲတၢ်နၢဆံကလီၤမၢ်နီၤ, နဖီတၢ်မ့မ့ၢ်ပူဖိနီၤ အဝဲပာ်လီၤတၢ်ဃဲန့ၣ် အဝဲတၢ်နၢဆံလီၤမၢ်တဆံးဘၣ် ပူဖိနီၤ. လၢဆီခိၣ်လီၤ, ဆၢလီၤလၢဆီခိၣ်နီၤ ပူဖိ. ပ့ၢ်အခိၣ်မ့ၢ်ဟ့ၣ်ဒုးဒၣ်လၢတကၠိနီၤ ပူဖိနီၤ, ကီၢ်ဘၣ်တကိးလၢ ယနီၢ်မုၢ်ဖီတၢ်မံၤတထံလီၤ, အယၣ်သၣ်မၤစၢၤလဲၣ် တဲတဘၣ်မးနီၤ ပူဖိနီၤ. ညၣ်ဖိခၢၣ်သွံမံလံနီၤ ကွၢ်ကွၢ်အံၤ, ပူဖိမံလံလဲၣ် ထံလီၢ်သ့ၣ်လံလဲၣ်. ပနဲနီၤ ပူဖိနီၤ, မံလၢလံနီၤ ပူဖိ တၢ်အီၣ်မံလၢလံ, ကလီကလီနီၤ ကအီၣ်မံလၢလီၤဘဲမံလံ, နီၤ ပူဖိနီၤ ကလီလီၤ ကလီ ဘိးလီၤမံၤ ဘျၢကတုၤကအီၣ်မံၤလီၤ ပူဖိနီၤ. ပုၢ်ဖိနီၤ သရၣ်ဖးဒိၣ်ဟဲက့ၤလံနီၤ, ဝဲဟဲက့ၤကၠီလၢညၣ်ဖိပျံၤတစဲးနီၤ ပုၢ်ဖိနီၤ, ဘၣ်မုာ်ပုၢ်ဖိ ဘၣ်တအီၣ်ဂီၢ်နီၤ ပုၢ်ဖိလၢညၣ်ဖိပျံၤ, သရၣ်ဖးဒိၣ်ဟဲက့ၤထီၣ်တုၤလၢဒဲပူၤဘၣ် လဲၤကွၢ်ကျီၢ်နီၤ ပုၢ်ဖိနီၤ, လၢ အကျီၢ်ဒုး လဲၤအကျီၢ်ပၠးဖးဒုး အကွၢ်မးမးနီၤ ပုၢ်ဖိနီၤ, အကွၢ်ကျီၢ်ဂ့ၤလၢအကွၢ်အစလဲမုာ်ဒံး, မ့ၢ်ဧါယၤ, လၢပုၢ်ဖိလၢသရၣ်ဖးဒိၣ်လၢ ပလၢလူဖံ, အဝဲကွၢ်လၢကျီၢ်ပၠးဖးဒုးနီၤ ကွၢ်မးမး, လၢယၤဖျိန့ၣ်စက့ၤမးန့ၣ်, မ့ၢ်ဧါ, အခါအံၤဒိခါသဲးဒ်ပှၤဖျိစက့ၤလံ, ဖျိလၢလံ, လၢမဲာ်လးအူ မဲာ်လးအူပှၤဖျိလံလံ, မဲာ်လးမူပှၤမဲာ်ဖျိလီၤက့ၤ မုၢ်ဂၤအိၣ်ဒီးန့ၣ်, အီၣ်မ့ၢ်ဧါ လူဖံကသုမံလၢာ်လၢအီၣ်မ့ၢ်ဧါ, မံမံအီၣ်ယၤန့ၣ်, လၢလီၤဆီလီၤဆီ လီၤဘဲမ့ၢ်လံဧါ, ပှၤလီၤဘဲပှၤ, လီၤသ့းမးလီၤ. ပုၢ်ဖိလၢ သရၣ်ဖးဒိၣ်ဘျၢကသုလံနီၤ, ပှၤညၣ်ဖိပျံၤဝ့ၤနီၤအံၤ, ပှၤခၢၣ်သွံအီၤဒီးတယီလၢ်သဲးနီၤ ပူၤသ့ၣ်ဝဲသ့ၣ်နအီၣ်ဝဲ, မဲာ်တဝံၤအီၤဒီး, ပျၢ်ကဒါက့ၤနၤဝဲ, ဘျၢဒီးလၢနဘ့ၣ်ဒီး, လၢညၣ်လၢဝဲပှဲၤနီၤ, ပုၢ်ဝဲဒၣ်, ပုၢ်ဝဲဒီး ဖါတံၢ်ခီၣ်ဖံးကွၢ်လီၤသးခိၣ်ထံလီၤ, ဘျၢခံလီၤနီၤ, ဘျၢဒီးမ့ၢ်ဒီး, မ့ၢ်မး, လၢပုၢ်ဖိလၢ ယနီၢ်မုၣ်ဘိးလီၤမံၤနီၤ ပုၢ်ဖိနီၤ, ကိးမံၤလီၤ ပုၢ်ဖိ, လီၤဘဲမံၤကဲလီၤ ပုၢ်ဖိ, ပုၢ်သ့ၣ်ဝဲသ့ၣ်, မုၢ်ဂၤဖါတံၢ် ဖိဒိၣ်ကၢ်လံၤကိးဒံကွၢ်နီၤ, ပဟဲအီၣ်ဝံၣ်မ့ၤဒီးလံကွၢ်လၢ, တၢ်လၢန့ၣ်ညၣ်နီၤ, ညၣ်ပှၤဖီသူဃ့ဒဲနီၤ, လဲၤလၢညၣ်ဖိပျံၤဘၣ်ဒီးတယီလၢ်နီၤ, အိၣ်လၢယံၤအိၣ်လၢဘူး, အီၣ်ပှၤဝါတၢ်လၢညၣ်အုၣ်ထံ, တၢ်လၢမ့ၢ်ဘၣ်သးတန့ၢ်သၣ်မူဒ်သိးအိၣ်နီၤ အီၣ်မ့ၢ်တဟဲမး, တၢ်လၢတန့ၢ်သၣ်, ဝဲပီၤပျဲၤသၣ်ဒီး နီၣ်တၢၢ်ဒီးနီၤ ဒ်သိး, တၢ်လၢမူအဝဲတကိးကးသၣ်တိၢ်နီၤ, အီၣ်ဝံၤဘၣ်ကးကိးလီၤ, အံၤနီၤ ပုၢ်သ့ၣ်ဝဲဒီး, အိၣ်လၢယံၤအိၣ်လၢဘူးကိးဒံကွၢ်နီၤ ဟဲအီၣ်ဘၣ်တကိးန့ၣ်နီၤ, ကိးဒံကိးဂၤ, အီၣ်လၢလံ, ဒိၣ်ဒိၣ်ဆံးဆံး, အိၣ်လၢယံၤအိၣ်ဘူးနီၤ အီၣ်ဘၣ်တကိးလၢ, ပကအီၣ်မ့ၤလီၤနီၤ, လီၤဘဲလီၤဘဲ, အပုၢ်ဖိ, အီၣ်မ့ၤဘၣ်တကိးအါဂၤဝံၣ်မးနီၤ ပုၢ်နီၤ ဘျၢဘျၢဘျၢ, ဘျၢနဖါတံၢ်ဘျၢနဘျၢညၣ်ခိၣ်န့ၣ် ဖါဆ့မဲာ်, လၢဖံ, တခါအံၤဧါ, လၢနီၤ ညၣ်ဖိပျံၤနီၤ, ဝံၤဒီးတယီလၢ် ပုၢ်သ့ၣ်ဝဲသ့ၣ် နကွၢ်ကွၢ်အံၤ, ဝါ, မဲာ်တဝံၣ်ဘၣ်ဒီး, ပျၢ်ကဒါလီၤဝဲန့ၣ်, ယၤညၣ်ဒီဒူၣ်အံၤ, မ့မ့ၢ်ဒွးလၢတဘ့ၣ်တကံလိဒီး, မၤန့ၣ်မ့ၢ်မ့ၢ်, ဟဲက့ၤလၢ ပုၢ်ဖိဝဲၢ်ဖိ မုၢ်ဂၤဖါတံၢ်အီၣ်ဘိအီယံၤနီၤ, ဟဲအီၣ်မ့ၤဘၣ်တကိးဒီး ကၠီပိၢ်လၢအံၤ ဒီးဒိၣ်ဖံ, သရၣ်ဖးဒိၣ်နီၤ လၢသရၣ်ဖးဒိၣ်ဒီး, ဝံၤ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 ဒီး, ပှၤဘူၣ်တၢ်လီၤ ပှၤလၢပှၤဘူၣ်တၢ်လီၤ ပှၤလၢလၢမး, ဘျၢအီၤဘျၢအီၤ, တန့ၢ်သၣ် တန့ၢ်သၣ် ပှၤပျဲၤသၣ် ပှၤပျဲၤသၣ်, ဝံၤ, မ့ၢ်လီၤယၤ, နပူၤသ့ၣ်ဝဲသ့ၣ်နီၤ ညၣ်ဖိအူထံနီၤ, ညၣ်ဖိအူလီၤ ယကစၢ်မၤအူအီၤလီၤန့ၣ်, ညၣ်ဖိအူဒီးမရဲဒီးမိၢ်ဒီးညၣ်ဖိ, ကနၣ်လီၤကွၢ်ဝဲအံၤ, ဒီးမိၢ်ကသံသိ, အီၣ်ဝါဒ်နီၤ အီၣ်ဝါဝါဒီး, အီၣ်ဝံၤညၣ်, တၢ်အီၣ်ဃာ်ဖးန့ၣ်လီၤ, ဖးန့ၣ်လီၤ အီၣ်ဝံၤညၣ်, အဝံၤမးလီ ၤ, မ့ၢ်ဝံၤလၢမံခိၣ်ဘိခိၣ်ဝံၤလီၤ, ကမၤ, ကမၤလၢမံ, အမံၤမ့ၢ်နီၤ နီၢ်မံၤလီၤဆံၣ်ကမၤနီၤ တမ့ၢ်ဟဲလီၤတီမုၢ်ဂၤကလါမး, ပှၤတီပှၤလူၤထံဘ့ၣ်, ပူဝဲဖိနီၤလၢပှၤလီၤမ့ၢ်သ့ၣ် ပှၤလီၤဖိသၣ်လီၤ ဆ့မးမးနီၤ ဆ့မးမးပှၤ, တၢ်ခါတလိၤ, အဝံၤတၢ်လၢ, ညၣ်ဖိပျဲဝံၤ ကနဝံၤအီၤယၤန့ၣ် တယီၤလၢနအီၣ်ဝံၤမး, ဝံၤဝံၤမုၢ်ဂၤဖါတံၢ်, တယီၤလၢလီၤ, ညါပှၢ်န့ၣ် အီညါဖိပျံၤသ့လီၤ. ပှၢ် တယီၤလၢအစၢ်တဲနၤ ဃုသ့ဝဲန့ၣ်. ပှၢ်ဝံၣ်မး ဝံၣ်မး ပူဝံၣ်တဝီနၤ. တမ့ၢ်ဝံၤ တမ့ၢ်. ဝံၣ်ပှၢ် မူဝဲပှၢ်ဆိက့ပှၢ်. ညၣ်ဖိပျံၤ ညၣ်ဖိပျံၤတဟးက့ၤလီၤ အိၣ်ထံကျိဝဲသီၣ်လီၤ. တၢ်မူခိၣ်စူၤဒိၣ်ဝဲဒ်န့ၣ် ညၣ်ဟဲထီၣ်လီၤ နီၢ်တဘ့ၣ်နီၤ. တၢ်ဝဲဒၣ်ဟီတဟးက့ၤလီၤဘၣ်. တဲတဘၣ်ဝဲလီၤ လီၤစှၤကဲ ညၣ်မိၢ်ပှၢ်ထီၣ်တလၢလီၤတဟးက့ၤလီၤနီၤ. ထီၣ်လၢတၢ်ဒီး ထံကျိဝဲသီၣ်အူဒီးထံဘီကီး တမ့ၢ်ကျိဘိဒီး တခါဒီးလဲၤလဲၤ. ဝံၣ်မး ဝံၣ်မး ပူဝဲဝံၣ်မး ပှၤထံဆး ဖးနဲ. နီၢ်တၢ်ဒီး နီၢ်တၢ်ဒီး အဂၤ နီၢ်တၢ်ဒီး ဒီဒူၣ်ကရ့ဝဲန့ၣ် အီၣ်မ့ၢ်နီၤ. မ့ၢ်ခီလီၤလီၤနီၤ. သ့ဘၣ်ဘၣ်. နီၢ်ဖးဒိၣ်ညၣ်ဖိပျံၤအီၣ်သ့ဘၣ်ဒီး မ့ၢ်လၢညၣ်ကမၣ်လၢပှၤသ့ဘၣ်. တမ့ၢ်ဒီး တမ့ၢ်ဒီးခီၣ်သ့ၣ်လၢဒိၣ်ဒီး အမိၢ်ဒီး က့ဝဲဒၣ်ဝဲဘၣ်ဘၣ်သး ဝံၣ်တကွၢ်နီၤ အီၣ်ဘၣ်တကိးနီၤ အိၣ်လၢယိၤအိၣ်ဘိးကိးဒံကွၢ်နီၤ မၤဘၣ်ဘၣ် အတိၢ်အနၢ်တဂ့ၤ လိၣ်အံၤလီၤ တဒဲပူၤ အဝံၣ်မ့ၢ်လၢပှၢ်ဝံၤအဝံၣ်မး အဂၤအါယၤနီၤ အံၤန့ၣ် တသူၣ်ဘုဖျးဘုတဘၣ်နီၤ မ့ၢ်သူၣ်ဘုဖျးဘုအဂီၢ်ဒီးအါထီၣ်ကဲလီၤ ဒီကရၢ ဒဲပူၤ ညၣ်ဖိပျံၤခါလၢအပျံၤနီၤ ဖိသ့ၣ်ဝဲသ့ၣ်နီၤ တုၤလၢပှၤသူၣ်ဘုဝံၤဘျီဘုကမၢဃီလီၤ ညၣ်ဖိပျံၤ စုနၢခံဘိအိၣ် ဆံးကတၢၢ်စုနၢတဘိလီၤနီၤ အလၢခံဘိသၢဘိလီၤနီၤ ညၣ်ကျါမ့ၢ်ဒိၣ်အဂ့ၢ်လၢစှၤဘၣ်အံၤ ညၣ်ကျါတၢ်အဘ့ၣ်တကထိခံကထိကးလီၤ ဝဲ နဘျုးတဘျုးဘျုးန့ၣ်လီၤတကယၤလီၤ ဝဲတစှၤဘၣ်အံၤ တနၤဘၣ်ယကီၢ်ကီၢ်ဘၣ် မၤနီၣ်တဖးဒိၣ်အီၤန့ၣ် တဖးဒိၣ် တဘီဘီ အမ့ၢ်လၢတလီၢ်ခီလံ ဘၣ်ဒီးနီၢ်မုၢ် လီၢ်ခံထံၣ်တထံၣ်ဘၣ် တဲတဘၣ်ဘၣ်ပူၤဖိ ဒီးနီၢ်မုၢ်ဆဲးပူၤဖိ ဘၣ်လၢကၠီခိၣ်ဝဲအါလီၤဆံးဝဲ ကၠီတပာ်ဒိၣ်နီၢ်ကဲ အဲၣ်ဝဲပှၤတဲအဲၣ်နီၢ်ဒိၣ်ကဲ အဲၣ်နီၢ်ဆံးလီၤ နီၢ်ဆံးဝဲ ပမၤဒ်အပပာ်တနီၢ်ဒိၣ်နီၢ်ဒိၣ်မးဘၣ်ညါ တဘၣ်လၢဒ်ခးအူန့ၣ် ကရံဘၣ် မွဲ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  မွဲမွဲမွဲ ပှၤပူၤသ့ၣ်ဝဲသ့ၣ်နီၤ ပူၤလၢကၢ်န့ၣ် ယလၢပှဲၤအိၣ်ယဲနီၤ ယဒ့မုၣ်ယအဲၣ်ဒိၣ်ကတၢၢ် ဘၣ်မနုၤ လၢညါခါ အဲၣ်ဟါနီၢ်ဆံးဃီနီၤ ခါယဘီၣ်ပှ့ၤ ဘျီညါ အိၣ်လံတဂီၤ ဒီဒူၣ်အံၤ အီၣ်မ့ၢ်နၤ ညၣ်ဖိပျံၤ အီၣ်မ့ၢ်ဝဲဒိးလီၤဘၢဝဲ အဝဲကိးလၢပဒိးဘၢ နကွၢ်န့ၣ်လီၤတဝ့ၤ လၢနန့ၣ်တဝ့ၤလံ အဝဲမိၢ်တၢ်တဟဲဘၣ်နီၤ ကဘၢလၢဖိ အီၣ်ဝံၤလီၤပှၤညီအီၣ်မိၢ်တၢ်တဘူၣ်ဘၣ်မဲာ်နီၤ အီၣ်ဝဲဝံၤ တၢ်အဖိပျံၤဒိၣ်ယၤ နကွၢ်တထံၣ်န့ၣ်ဘ့ၣ်ဆံးဒီးတမီ လၢ ဘၣ်သ့ၣ်န့ၣ် တၢ်ပျံၤတိၤဟဲဝံၤမး ဖိဖိ, ပှၤဝံၣ်တပှၢ်နီၤ ဖိဖိနီၤ, အမ့ၢ်တနံၤညါပှၤဂၤလၢနွံဂၤနီၤ, နွံဂၤဖးန့ၢ်လီၤ. ဖးန့ၢ်, န့ၢ်လီၤဝဲ, မၤမ့ၢ်နီၤ မ့ၢ်ဒီဒူၣ်, ပှၤကးကူကးပှၤသၣ်, အီ, ယၤအံၤ, ပှၤကနၤလီၤ. ပှၤတခွဲညၣ်က့ၤ, မၤမ့ၢ်န့ၣ် မ့ၢ်ဒီဒူၣ်န့ၣ်, မ့ၢ်ဒီဒူၣ်, မ့ၢ်ဒီဒူၣ် ကထူဒီဒူၣ်. ဒိတၢ်လၢအလၢ်ဃာ်, ညၣ်ထံမးဒီးအီၣ်မူအီၤလီၤ, ညၣ်စုတပၢ်နီတဘ့ၣ်, ဘၣ်လီၤ, တၢ်ဖိဖိဖိ, တၢ်အီၣ်မ့ၤဆူနီၤဖိနီၤ ကမၤကတၢၢ်တၢ်မူပၢ်အံၤဖိဖိဖိ. ဘၣ်လၢအီၣ်မ့ၤစ့ၢ်ကီးလၢဝဲသ့ၣ်, ပှၤတချုးလၢၤ, ဘဲပယါအံၤ, ကဲ မၤ တၢ်, တၢ်ဂၤဘဲယါတဲတ မၤတၢ်, ကဲ, ဖိသ့ၣ်ဝဲသ့ၣ် မုၢ်ဂၤဖါတံၢ် ဖိဒိၣ်ကၢ်လံ ကိးဒံကွၢ် အိၣ်လၢယိၤအိၣ်ဘိ အဝဲကိးဒံကွၢ်နီၤ, ပကမၤကတၢၢ်တၢ်အိၣ်မူနီၤ, အိၣ်လၢယိၤဒီး ကွၢ်လၢ ကွၢ်ဝဲတၢ်အိၣ်မူတဘ့ၣ်, ဒိၣ်ဒိၣ်ဆံးဆံးကိးဒံကိးဂၤ အိၣ်ဆူၣ်အိၣ်ချ့ မၤသံအီၣ်ထီ, ဃ့လၤဘဲးစံနၢမူတဖီကိးဒံကိးဂၤဒဲးနီၤ, ယဆိၣ်ဂ့ၤကိးဒံကိးဂၤ, မ့မ့ၢ်သီခါအိၣ်ဒီးတၢ်ဘူၣ်တၢ်ဘါ, နဘူၣ်နဘါကိးဒံကိးဂၤန့ၣ် အိၣ်ဆူၣ်အိၣ်ချ့, ဃ့လၤဘဲးစံနၢမူတဖီနီၤ, လၢဖိသၣ်ပာ်သးဖိဖဲနီၤ, ယၤအံၤ မ့ၢ်လၢ ဝဲပာ်လၢ ယဆိၣ်ဂ့ၤ ခဲလၢာ်ခဲဆ့ ထံဖိကီၢ်ဖိ, န့ၢ်ဝဲဒၣ်လၢလၢပှဲၤပှဲၤကိးဒံကိးဂၤနီၤ, ပကက့ၤဒီးမ့ၢ်ပှၤလၢကီၢ်ဆၢဒီး ပကက့ၤန့ၣ်လီၤသီဘ့ၣ်နီၤ, ပထံၣ်အီၤဒီးလီၤသီနီၤ, ကိးဒံကိးဂၤနီၤ, တၢ်န့ၣ်လီၤ, တၢ်ဘျုးဖးဒိၣ်ကိးဂၤဒဲးနီၤ, တၢ်ဘျုးဖးဒိၣ်ကိးဂၤဒဲး, bye bye, bye bye, bye bye.